ကစၢ်ယွၤမၤတၢ်ဒိလၢဖးလၢပဂီၢ်ဒီးပသးခုလၢအဃိလီၤ. အၤမ့ၣ်. အဃိသတးဒီးနၤဒီးယၤ ပဝဲသ့ၣ်တဖၣ်ပတၢ်အိၣ်မူ ပမ့ၢ်အိၣ်လၢတၢ်ခံးတၢ်နၤအကျါနာ်က့ဒီး ကစၢ်ယွၤထံၣ်ပဝဲသ့ၣ်တဖၣ်, အဃိသတးဒီးအဝဲမ့ၢ်တၢ်ဆိၣ်ဂ့ၤ ဒီးတချုးလၢယဟဲဒံးဘၣ်န့ၣ်ဒီး ယကိး phone, brother ဒီပုၢ်ဝဲၢ်ဒၢမုၢ်ထူ, ယကိး phone ယတဲအီၤလဲၤ ပလဲၤတၢ်သးခုကစီၣ် ပလဲၤသကိး, အဝဲတဲ သးဘၣ်ကွၢ်သးဖိဒၣ်, သးဘၣ်လဲၤဆှၢသးဖိကီကီ, ယတတဲအါအီၤဘၣ်, ဘၣ်မနုၤအဃိလဲၣ် ပအိၣ်လၢထံသၢဘ့ၣ်ကီၢ်သၢဘ့ၣ်န့ၣ် မ့ၢ်လီၤ ဘၣ်လဲၤဘၣ်က့ၤ ပဘၣ်ဆှၢထီၣ်ဆှၢလီၤပဖိ ဒီးဘၣ်ဆၣ်နာ်က့တုၤလၢယဟဲဘျီန့ၣ်ဒီး, ယဟဲဘျီန့ၣ်ဒီး အဝဲအမါတဲဝဲဒၣ် သးဝၤန့ၣ်ဘၣ်သးလဲၤတၢ်သးခုကစီၣ်သးပျဲလဲၣ်, ယတနၢ်ဟူ, လၢယ brother လၢအဝဲတဂၤ, ဒီပုၢ်ဝဲၢ်လၢအဝဲတဂၤလၢ ဒီးနနၢ်ဟူဝဲဘျီ အဝဲတဲအီၤလီၤ ယနၢ်ဟူလီၤပှ့ၤ, ယဂံၢ်ဆူၣ်လီၤဒီး, ယလဲၤတဲယလဲၣ်, နမါတဲလဲၤန့ၢ်လံဒီး, လၢခံဘျီဒုဒီး ကစၢ်ပူၤဖိဒီးအဝဲဟဲပိာ်ပခံယ့ၣ်, အဃိသတးဒီးဒ်လဲၣ်ဒ်လဲၣ်ဒီး လံာ်မၤတၢ်အဆၢဒိၣ် 1 အဆၢဖိ 8 ပသ့ၣ်ညါဘၣ်လီၤ. တဲဝဲဒၣ် ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်စိကမီၤ, ဒီးသုကကဲထီၣ်ယပှၤအုၣ်သးတဖၣ် လၢယရူၤၡလ့ၣ်ဒီးလၢကီၢ်ယူဒၤ, ဒီးကီၢ်ညါဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အၤမ့ၣ်. အဃိဖဲလံာ်စီဆှံတဲဝဲဒၣ် ဖဲသးစီဆှံဟဲလီၤလၢသုလိၤဝံၤန့ၣ် တဲဝဲဒၣ် တၢ်ကမၤသးတမံၤ ကစၢ်ယွၤကလုၢ်ကထါတဲဝဲဒၣ် အီမူၤသုသးလၢစပံးထံတဂ့ၤ တဲဝဲဒၣ်, မ့မ့ၢ်အိၣ်လၢပှဲၤဒီးသး, ပှၤအီမူၤသးလၢစပံးထံတဂၤ, ပှၤလၢပှဲၤဒီးကစၢ်သးစီဆှံတဂၤ, ပှၤခံဂၤတမ့ၢ်ကွၢ်နီၢ်ခိန့ၣ်မၤသး, အတၢ်ဟူးတၢ်ဂဲၤ ဘူၣ်ကလီၤဂာ်လိာ်သးခဲလၢာ်ဃၣ်ဃၣ်, ဘၣ်ဆၣ်နာ်က့ဒီး အဝဲတခါန့ၣ်လၢတၢ်အီၣ်တၢ်သီ, အဝဲတခါန့ၣ်လၢတၢ်ဂ့ၤတကပၤ ပှၤလၢအီသံးတဂၤန့ၣ်, လံာ်စီဆှံကတိၤဒိပူၤတဲဝဲဒၣ်, ပှၤကျီယၤတဘၣ်နီတမံၤဘၣ်တဲဒၣ်, ပှၤလၢမူၤတဂၤန့ၣ်, ပှၤကျီသးနာ်က့သးတဘၣ်နီတမံၤဘၣ်တဲဒၣ်, သးမ့ၢ်ဂ့ၤဆၢထၢၣ်ဒီးသးကလဲၤဃုာ်ဒီးလီၤ, ဟးလီၤကျဲ, ဟးလီၤကျဲမုၢ်တဘိန့ၣ်တဂၤလီၤ, တပျံၤလၢတၢ်နီတမံၤလီၤ. ယသကိးလၢညါတဂၤ အဝဲအုၣ်သး, တချုးလၢထံၣ်ဒံးကစၢ်ယ့ၣ်ၡူးခရံာ်ဘၣ်န့ၣ်, အီတပှၢ်တၢၢ်ပံၤယၤန့ၣ်, အီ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 , ဘၣ်ဒီးပှၤအီသံလီၤသး လဲၤပှ့ၤပသံပံၤယၤ, အဖး 20 န့ၣ် အီ, အီတပှၢ်တၢၢ်, အီတပှၢ်တၢၢ်လၢခံကစၢ်ယွၤမၤယၤလၢ အီအီအီတုၤလၢတမူၤလၢၤဘၣ်, အဝဲနီၣ်လီၤဒံး, ဟ့ၣ်လီၤသးအီလီၤ, ယၤဒီးပှၤအီတမူၤလီၤယၤလီၤ, အဝဲနီၣ်လီၤက့ၤသး ဒီးလၢညါတဘျီ လၢခံတဘျီန့ၣ် အဝဲဆိကမိၣ်သးလၢအဝဲကမၤသံလီၤသး, အဝဲနီၣ်ပသံဝဲကါန့ၣ်, ကါန့ၣ်ပှၤနီၣ်ဝဲကါ အဝဲက့ၤနီၣ်ခိၣ်ခံကါဘၣ်, ကစၢ်ယွၤဘျုးဖှိၣ်လီၤကါန့ၣ်နီၣ်ခိၣ်ဘၣ်, တၢ်အိၣ်မူတဆီတလဲဒံးဘၣ်လၢညါန့ၣ်န့ၣ်, အဝဲဒၣ် ပှၤမုၣ်ပှၢ်မ့ၢ်ထံၣ်န့ၣ် ပှၤမုၣ်ပှၢ်စံးလီၤ, တတဲာ်လီၤသးလၢပှၤမုၣ်ပှၢ်နီတဂၤဘၣ် သရိာ်ဘျၢၣ်မုၢ်န့ၣ်, ပှၤမုၣ်ပှၢ်ကွၢ်တမုာ်နီတဂၤဘၣ်, ဘၣ်ဆၣ်လၢခံဒီးကစၢ်ဘျုးဖှိၣ်ဒီး ကစၢ်ဆီတလဲက့ၤတဆီတဆီ, ဒီးထီၣ်က့ၤလံာ်စီဆှံကၠိ ဒီးက့ၤမၤလိကဒါက့ၤတၢ်, ဒီးတဆီတဆီန့ၣ်ဒီး အသးဟဲက့ၤကဒါက့ၤလီၤ, ဘၣ်ဆၣ်သနာ်က့ဒီး ပထံၣ်ဘၣ်ဝဲဒၣ်ဖဲန့ၣ်, မ့မ့ၢ်လၢ ပှၤလၢလၢပှဲၤဒီးကစၢ်သးစီဆှံတဂၤနာ်က့န့ၣ်, ဒ်န့ၣ်အသိးလီၤနာ်က့ဒီး မ့ၢ်တၢ်တခါလၢအလီၤဆီလၢပထံၣ်ဘၣ်ဝဲဒၣ်လၢ အဝဲပှဲၤဒီးကစၢ်သးစီဆှံအဃိန့ၣ်, အဝဲမ့ၢ်တတဲဘၣ်ကစၢ်ယ့ၣ်ၡူးခရံာ်အကလုၢ်ကထါ, မ့ၢ်တအုၣ်ဘၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်ဘၣ်န့ၣ် အိၣ်တကဲဘၣ်. အၤမ့ၣ်. ကၠီၤပ့းတရူး, ကၠီၤယိၤဟၣ်, ကၠီၤယၤကိာ်သ့ၣ်တဖၣ်မ့ၢ်ဂ့ၤ, ဒီးပျဲၢ်ဘီၣ်သ့ၣ်တဖၣ် တဘျီဃီလၢညါတပှဲၤဒီးကစၢ်ယွၤအသးစီဆှံဒံးဘၣ်, လၢညါန့ၣ် ပိာ်ကစၢ်ခရံာ်ခံဂၤ, ပိာ်ကစၢ်ခရံာ်ခံကိးမုၢ်နံၤဒဲးလီၤ. ကၠီၤပ့းတရူးန့ၣ်န့ၣ် သမၢကစၢ်ယ့ၣ်ၡူးခရံာ်, ဒီးပှၤဖီၣ်ကစၢ်ယ့ၣ်ၡူးခရံာ်ဆၢကတီၢ်န့ၣ်န့ၣ်မးလဲၣ်, ကၠီၤပ့းတရူးဒီးပသံလီၤပှၤနၢ်, နီၢ်နီၢ်ယဆိကမိၣ်သး အဝဲကဒီးဝဲအကိာ်ဘိလၢနၢ်ဝဲဒၣ်န့ၣ် ပျဲၤဝဲ, မ့ၢ်တပျဲၤကဘၣ်ကိာ်ဘိဒီး တၢ်လီၤလးကဒိးထီၣ်လီၤဖဲန့ၣ်, ပျဲၤဝဲဒီး ဝဲချ့မး စုချ့မး တၢ်သံကွၢ်, ကစၢ်ယ့ၣ်ၡူးခရံာ် ဘၣ်မနုၤအဃိလၢနဃုထၢ နပျဲၢ်နဘီၣ်လၢအသးဒိၣ်တကျါအံၤလဲၣ်. ကၠီၤပ့းတရူးန့ၣ် အသးဒိၣ်ချ့မး, ကၠီၤယၤကိာ် ကၠီၤယိၤဟၣ်တကျါန့ၣ် ပိာ်ကစၢ်ခရံာ်ခံ လဲၤစံၣ်တဲၤတဲလီၤတၢ်လၢသဝီပူၤန့ၣ်, လဲၤစံၣ်တဲၤတဲလီၤတၢ်သးခုကစီၣ်ကၢ်သီလီၤ ပှၤကပီၢ်ယၢ်လီၤဒါက့ၤသးနာ်က့ ပှၤနီၣ်ဟးထီၣ်ဝဲသ့ၣ်တဖၣ် ဝဲသ့ၣ်တဖၣ်ဘၣ်စံၣ်, ကၠီၤယၤကိာ် ကၠီၤယိၤဟၣ်ဘၣ်စံၣ် ကစၢ်ခရံာ်တဘၣ်စံၣ်ယဲ ဖဲန့ၣ်ဆၢကတီၢ်န့ၣ် ကၠီၤယၤကိာ် ကၠီၤယိၤဟၣ်တဲယၤလဲၣ်, မ့ၢ်ဘၣ်ကိးလီၤညီလၢမ့ၣ်အူလၢ မူခိၣ်ကၢ်သိး ကၠီၤအ့လံယၤကိးလီၤညီ အီၣ်ညီပှၤသီဘျီၣ်ယဲ, အဃိန့ၣ် ကစၢ်ခရံာ်ကိးဝဲသ့ၣ်ယၤလဲၣ်, လီသီၣ်ဖိခွါသ့ၣ်တဖၣ်န့ၣ်, မ့ၢ်ဃိဒၣ်န့ၣ် တကျါလီၤ, ကမၤသံမၤဝီတၢ်ဘၣ်လီၤ. ဘၣ်ဆၣ်သနာ်က့ ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဃုထၢဝဲသ့ၣ်တဖၣ်လၢ အပျဲၢ်အဘီၣ်လဲၣ် တၢ်သံကွၢ်န့ၣ်, နၤဒီးယၤပတၢ်အိၣ်မူကလီၤဂာ်ဒ်န့ၣ်အသိးဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်ကိးထီၣ်နၤဒီးယၤ တမ့ၢ်လၢပ qualify အဃိ, တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ခီဖျိလၢကစၢ်ယ့ၣ်ၡူးခရံာ် အတၢ်ဂ့ၤတၢ်ဝါအဃိလီၤ. အၤမ့ၣ်. ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်လီၤ ဒီပုၢ်ဝဲၢ်. တချုးလၢကၠီၤပ့းတရူးတၢ်အိၣ်မူလၢန့ၣ် သးစီဆှံဟဲလီၤဒံးဘၣ်, ဒီးသးစီဆှံဟဲလီၤဝံၤလီၢ်ခံန့ၣ် အတၢ်လီၤဆီ လၢတၢ်အုၣ်ကၢန့ၣ်အဃိသတးဒီး ဖဲလၢစီၤယိၤဟၣ်ဘျၢတၢ် ဒိးဘျၢပှၤကညီလၢထံကျိယၢ်န့ၣ်ဆၢကတီၢ်န့ၣ် တဲဝဲဒၣ် ယဲယဘျၢသုလၢထံ ဘၣ်ဃးဒီးတၢ်ပီၢ်ယၢ်လီၤ. မ့မ့ၢ်ပှၤလၢဟဲလၢယလီၢ်ခံတဂၤန့ၣ် တဲဝဲဒၣ် ကဘျၢသုလၢမ့ၣ်အူ လၢသးစီဆှံပူၤလီၤ. ကဘျၢသုလၢသးစီဆှံဒီးမ့ၣ်အူပူၤလီၤ ပှၤတဂၤ. ယကပီၢ်လီၤခီၣ်ဖံးမးန့ၣ် ယတကြၢးဘၣ်. တၢ်ကတိၤဖျၢၣ်န့ၣ် ပှၤတပာ်သူၣ်ဘၣ်. အါစုအါဘျီပှၤဖးလံာ်စီဆှံ ပှၤလဲၤတလၢက့ၤတလၢ. ဒီပုၢ်ဝဲၢ်တၢ်တဖျၢၣ်န့ၣ် အရ့ဒိၣ်ဒိၣ်မး ဒီပုၢ်ဝဲၢ်. စီၤယိၤဟၣ်ဘျၢတၢ်တဲဒၣ်သးဘျၢသုလၢထံလၢဘၣ်ဃးဒီးတၢ်ပီၢ်ယၢ်လီၤသးလီၤ. စီၤယိၤဟၣ်ကတဲာ်ကတီၤကျဲ နမ့ၢ်ပီၢ်ယၢ်လီၤသးနီၢ်နီၢ်န့ၣ် ကစၢ်ယွၤကမၤတၢ်လီၤလးလၢနတၢ်အိၣ်မူ. နမ့ၢ်ပီၢ်ယၢ်လီၤနီၢ်နီၢ်န့ၣ် အဝဲန့ၣ်မ့ၢ်ကျဲတခါလၢနအိးထီၣ်ဒ်သိးနကအိၣ်ဖျဲၣ်ခံစုတစုလၢကစၢ်ယ့ၣ်ၡူးခရံာ်. ဘၣ်ဆၣ်သနာ်က့ဒီး ခံပတီၢ်တပတီၢ်န့ၣ် နလိၣ်ဘၣ်ဝဲဒၣ် တၢ်ဒိးဘျၢလၢကစၢ်သးစီဆှံ လၢပှၤလၢအဒိးဘျၢနၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. ပှၤကညီဒိးဘျၢတသ့ တုၤလၢစီၤပ့းတရူးဒိးန့ၢ်ဘၣ်တၢ်ဒိးဘျၢသးစီဆှံဖဲလၢမၤတၢ်ဆၢဒိၣ်ခံဖဲန့ၣ် ဝံၤအလီၢ်ခံန့ၣ် လံာ်စီဆှံတဲဝဲဒၣ် အဝဲစံၣ်တဲၤတဲလီၤတၢ်, တဘျီဃီကစၢ်ခရံာ်တဲအီၤလီၤလၢ ယကဒုးကဲထီၣ်နၤပှၤမၤညၣ်ပှၤကညီ, ဒီးအဝဲစံၣ်တဲၤတဲလီၤတၢ် ဖဲလၢမၤတၢ်ဆၢဒိၣ်သၢဖဲန့ၣ် နကထံၣ်ဘၣ်စ့ၢ်ကီးတၢ်လီၤလးမၤအသးလၢ ပှၤခီၣ်ဟးဂီၤလၢမိၢ်အဖၢပူၤတဂၤန့ၣ် လိၣ်က့ၤပျၢ် ဖဲန့ၣ်အဝဲသ့ၣ်တဖၣ် မၤတၢ်ဆၢဒိၣ်သၢဖဲန့ၣ် ကထံၣ်ဘၣ်ဝဲဒၣ်လၢ အဝဲသ့ၣ်လဲၤထီၣ်လၢတၢ်လွံၢ်ခံပူၤဒီး တၢ်ဘါထုကဖၣ်ကတီၢ်လၢ 9 နၣ်ရံၣ် ဖဲန့ၣ်ဒီး တဲဒၣ်ပှၤလၢခီၣ်ဟးဂီၤလၢမိၢ်အဖၢပူၤလံၤတဂၤန့ၣ် ဒ်သိးကဃ့တၢ်ဟ့ၣ်သးကညီၤလၢဒီးဟဲ လၢပှၤဟဲနုာ်လၢတၢ်လွံၢ်ခံပူၤဒီး ပှၤဟဲစိာ်ပာ်လီၤအီၤလၢ ပဲတြီခီၣ်ထံး ကိးဝဲလၢဃံလၤခီၣ်ထံးလီၤ. ပမ့ၢ်ဖးလီၤဆူမဲာ်ညါဖဲန့ၣ် ပကသ့ၣ်ညါဘၣ်ဝဲဒၣ် ပှၤလၢအခီၣ်ဟးဂီၤလၢမိၢ်အဖၢပူၤလံၤလံၤတဂၤန့ၣ် ပှၤတလဲၤပာ်လီၤလၢတၢ်လီၢ်လၢအဂၤဘၣ်. ပှၤလဲၤပာ်ဖဲလဲၣ်, ပှၤလဲၤပာ်လၢသရိာ်ခီၣ်ထံးန့ၣ် ဘၣ်လဲၣ်, ပှၤလၢအကနၣ်တၢ်စံၣ်တဲၤတဲလီၤယွၤကလုၢ်တခါ ကိၢ်ကိၢ်လၢၤလၢၤတဂၤဒီး မ့ၢ်ထံၣ်ပှၤဖှီၣ်ဖိယာ်ဖိဘၣ်ကီဘၣ်ခဲဒီး ကသးကညီၤဝဲလီၤ. ယၤဂ့ၤအါဂ့ၤတဘးခံဘးဒီး ကမၤစၢၤဝဲဒၣ်တၢ်လီၤအဃိန့ၣ် အဝဲလဲၤအိၣ်ခိးလီၤလၢအကွဲး အကွဲးဘၣ်ဘၣ်အံၤလီၤ. အဝဲလဲၤထံၣ်လီၤဃီလၢသရိာ်ခီၣ်ထံးန့ၣ် ပှၤခီၣ်ဟးဂီၤလၢမိၢ်အဖၢပူၤလဲၣ်. ဒီးပထံၣ်ဘၣ်ဝဲဒၣ်လၢ အဝဲတၢ်တိာ်န့ၣ်တနံၤဂီၢ်တနံၤဂီၢ်ဖဲန့ၣ် အဝဲလဲၤဃ့တၢ်ကၢ်သိးဒီးပှၤကဟ့ၣ်လီၤ တနံၤဂီၢ်တနံၤဂီၢ်, တနံၤဂီၢ်ဒီးပှၤလဲၤပာ်လီၤဖဲန့ၣ်ဒီး ပှၤဟ့ၣ်လီၤအီၤဒီး ကၢ်သိးဒီးတနံၤဂီၢ်တနံၤဂီၢ် မ့ၢ်န့ၢ်ဝဲဒၣ်တစဲးတမှဲၤဒီးက့ၤပှ့ၤအီၣ်, ညၣ်အုၣ်အံသၣ်ဃီ အဆိကမိၣ်ဝဲ, ပသၢသူပသၢသၣ်ဃီ အသိဖိတစဲးတမှဲၤ, အတၢ်လၢာ်ဒီးမုၢ်ဝါထီၣ်တနံၤလၢာ်ဒီးဟဲဒီးမုၢ်ဝါထီၣ်တနံၤ ကိးမုၢ်နံၤဒဲး ကဲထီၣ်ဖဲန့ၣ် ဒီးဖဲန့ၣ်နထံၣ်ဘၣ်ဝဲဒၣ်လၢ တုၤလၢစီၤပ့းတရူးစီၤယိၤဟၣ် လဲၤထီၣ်လၢတၢ်လွံၢ်ဟံၣ်ပူၤလၢတၢ်ဘါထုကဖၣ်ဆၢကတီၢ်ဒီး ထံၣ်လိာ်သးဒီးအီၤဖဲန့ၣ်ဆၢကတီၢ်န့ၣ် အဝဲနာ်က့ဆိကမိၣ်သးလၢပှၤခံဂၤန့ၣ် ဘါယွၤဝံၤသီသီဒီး ကမၤစၢၤတၢ်တမံၤမံၤလီၤ ပှၤခံဂၤန့ၣ်, ဒီးပှၤကိးဒၣ်လၢသရၣ်ထီၣ်ဆိဒီး အစှၤကတၢၢ်န့ၣ်ကန့ၢ်လီၤ တဘၣ်ဟံၣ်ဘၣ် ဘၣ်ဆၣ်သနာ်က့ဒီးဖဲန့ၣ်န့ၣ် ထံၣ်ဘၣ်စီၤပ့းတရူးကွၢ်ဃီၤလီၤဝဲဒၣ်, စီၤပ့းတရူးထံၣ်ဝဲဒၣ်အတၢ်, အဝဲဒၣ်အတၢ်စူၢ်တၢ်နာ်ဖဲန့ၣ်, စီၤပ့းတရူး ကွၢ်ထီၣ် တဲဒၣ်ကွၢ်ထီၣ်ပှၤဒီး အဝဲကွၢ်ထီၣ်ဖဲန့ၣ်လီၤ. စီၤပ့းတရူးတဲဝဲဒၣ် ကျိၣ်စ့အိၣ်ထူလွဲတအိၣ်ဘၣ်ဒီးယၤဘၣ် တဲဒၣ်, နမၢယကွၢ်ထီၣ်နၤဝံၤန့ၣ် နတဲလၢနစ့တအိၣ်ဘၣ် နစ့မ့ၢ်တအိၣ်ဒီး နမၢယကွၢ်ထီၣ်နၤတဂ့ၤသိး, ယဲနာ်က့ ယဃ့အီၣ်ဒၣ်ယမဲာ်ဆှးယဲ, ခါခါအံၤဘၣ်နထံၣ်ယမဲာ်သၣ်မး နတဲလၢနစ့တအိၣ်ဘၣ်ဒီးကဲထီၣ်ဝဲလဲၣ်. ဘၣ်ဆၣ်န့ၣ်တတဲဝဲဒ်န့ၣ် ဖဲလံာ်စီဆှံတဲဝဲဒၣ် စီၤပ့းတရူးအနီၢ်ကစၢ်ဒၣ်ဝဲ, တဲဝဲဒၣ်ကျိၣ်စ့အိၣ်ထူလွဲတအိၣ်ဘၣ်, မ့မ့ၢ်တၢ်လၢအအိၣ်ဒီးယၤ ယဟ့ၣ်နၤတဲဒၣ်, တၢ်လၢအအိၣ်ဒီးယၤ ယဟ့ၣ်နၤ စီၤပ့းတရူးတဲဒၣ်, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တဲဒၣ် ဂဲၤဆၢထၢၣ်ဒီးဟးတက့ၢ်. ဒီးဟံးဃာ်စုထွဲ, ဝံဆၢထၢၣ်အီၤဒီးအခီၣ်လၢ်ဒီးအခီၣ်ဒ့အဂံၢ်ဘါဆူၣ်ထီၣ်က့ၤတကီၢ်ခါလီၤ တဲဒၣ်. စံၣ်ထီၣ်တဲဒၣ်ဖဲန့ၣ် တၢ်ပသးဝံၣ်စံးထီၣ်ပတြၢၤမုၢ်ကစၢ်ယွၤ ပစံၣ်ထီၣ်တဲဒၣ်ဖဲန့ၣ် ဆၢထၢၣ်လၢဟးဝဲဒီးလဲၤနုာ်ဝဲလၢတၢ်လုၢ်ဟံၣ်ပူၤ အဖၢမုၢ်ဒီးဟးဝဲဒီးစံၣ်ထီၣ်ဒီးသးဝံၣ်ထီၣ်ယွၤလီၤ တဲဒၣ်ဖဲန့ၣ်. ပှၤတဂၤန့ၣ်ပျၢ်န့ၣ် စံၣ်ဖုထီၣ်ဘၣ်န့ၣ် သးဝံၣ်စံးထီၣ်ပတြၢၤကစၢ်ယွၤ တမ့ၢ်လၢလဲၤကွၢ်လၢပှၤဂီၢ်မုၢ်မဲာ်ညါမ့ၢ်ဂီၢ် စံၣ်ဖုထီၣ်ဘၣ်န့ၣ် စံးထီၣ်ပတြၢၤကစၢ်ယွၤလီၤ. အဝဲပနာ်ဒီးယၤပဝဲသ့ၣ်တဖၣ်, တၢ်လၢစီၤပ့းတရူးဟ့ၣ်လီၤဝဲဒၣ်ပှၤတဂၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ် ဖဲန့ၣ်ထံၣ်ဘၣ်ဝဲဒၣ်လၢ ပှၤတဂၤန့ၣ် ကိးမုၢ်နံၤဒဲးန့ၣ်န့ၣ် အဝဲလဲၤဃ့အီၣ်တၢ်လီၤ. စီၤပ့းတရူးမ့ၢ်ဟ့ၣ်လီၤအီၤစ့လၢတၢ်တနံၤန့ၣ် ခဲမုၢ်ဆ့ၣ်တနံၤအဝဲကလဲၤဃ့အီၣ်ဒီး တဲဒီးသီတဝီ, ဖဲလၢအဝဲဃ့အီၣ်တၢ်ဆၢကတီၢ်န့ၣ် စီၤပ့းတရူး ဒီးစီၤယိၤဟၣ်လဲၤထီၣ်ဖဲန့ၣ် ပှၤကိးဂၤဒဲးဟ့ၣ်လီၤစ့, ဟ့ၣ်လီၤအဝံၤဒီးလၢခံတနံၤဝဲဟဲဒီးလီၤ. ကိး rotate ဖဲလီၤ ဟဲကိးမုၢ်နံၤ. ဘၣ်ဆၣ်သနာ်က့ဒီး တၢ်တနံၤန့ၣ် စီၤပ့းတရူးစီၤယိၤဟၣ်တဟ့ၣ်လီၤလၢက့ၤဘၣ်. မ့ၢ်တခီ ဟ့ၣ်ဝဲဒၣ်လၢကစၢ်ယ့ၣ်ၡူးခရံာ် တဲလီၤပှၤတစးန့ၣ် ပယ့ၣ်ၡူးမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်ဒီး တွံၢ်ထီၣ်ဝဲဒၣ်အစု ဒီးတဘျီန့ၣ်ဒီးပှၤတဂၤန့ၣ်န့ၣ် အခီၣ်အဂံၢ်ဘါဆူၣ်ထီၣ်ဘျီန့ၣ်န့ၣ် အဝဲပျိၢ်က့ၤဘျါက့ၤ ဒီးအဝဲမ့ၢ်လဲၤတူၢ်ငါလၢ ဆီကဆီယိၣ်ဒီး မ့ၢ်သ့ၣ်က့ဒီး အဝဲလုၢ်အီၣ်က့ၤဟံၣ်ဖိဃီဖိသ့. အၤမ့ၣ်. ဘၣ်လဲၣ်အခီၣ်ဂ့ၤလံယၤတဘျီညါ နညါန့ၣ် အခီၣ်တဂ့ၤဘၣ်ဒီး လဲၤတူၢ်ငါတသ့ဘၣ်. အဃိသတးန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲဖဲ နၤဒီးယၤပဝဲသ့ၣ်တဖၣ် လၢ ကစၢ်သးစီဆှံ မၤလၢထီၣ်ပှဲၤထီၣ်ဝဲဒၣ်စီၤပ့းတရူးဝံၤလီၢ်ခံဒီး စီၤပ့းတရူးအိၣ်ဝဲဒၣ်ဒီးတၢ်စိတၢ်ကမီၤတမံၤ လၢအဒိၣ်န့ၢ်ဒံးဒီး ပှၤဟီၣ်ခိၣ်ဖိတၢ်နၢ်ပၢၢ် လၢအဒိၣ်န့ၢ်ဒံးဒီးကသံၣ်သရၣ် ပှၤအါမးဖဲန့ၣ် ဘျိၣ်က့ၤဘျါက့ၤဝဲဒၣ်. စီၤပ့းတရူးတလဲၤထီၣ် doctor အကၠိဘၣ်. ဘၣ်ဆၣ်န့ၣ် စီၤပ့းတရူးလၢထီၣ်ပှဲၤထီၣ်သးစီဆှံဒီပုၢ်ဝဲၢ် တဲဘၣ်န့ၣ် ကၠီၤလူၤကၣ်တဘျီခါလၢညါလၢကဲကသံၣ်သရၣ် doctor န့ၣ် ပိာ်ထီၣ်ကစၢ်ခရံာ်အခံ ပှၤတဲကၠီၤလူၤကၣ်ဧၢ တၢ်လဲၣ် နပိာ်ထီၣ်ဖဲန့ၣ် အဝဲပိာ်ထီၣ်လၢခံဘၣ်န့ၣ် အဝဲပိာ်ထီၣ် စီၤပီလူးအခံ ပထံၣ်ဘၣ်ဝဲဒၣ်. စီၤပီလူးအစံၣ်တဲၤတဲတၢ်သးခုကစီၣ် အစံၣ်တဲၤတဲလီၤကစၢ်ယ့ၣ်ၡူးခရံာ်သ့ၣ်ကျိၤ ကၠီၤလူၤကၣ်ပိာ်ဝဲဒၣ်အခံ ပှၤကတဲ ကၠီၤလူၤကၣ်ဧၢ နကဲကသံၣ်သရၣ်ဒီးဘၣ်လီၤ နပိာ် စီၤပီလူးခံ နတကဲလၢကသံၣ်သရၣ်လီၤ. နပက့ၤကသံၣ်သရၣ်ရူလံဧါ. န close ဝဲဒၣ်န office လံဧါ. ဘၣ်လဲၣ် ကၠီၤလူၤကၣ်ထံၣ်ဝဲဒၣ်တၢ်လၢအဂ့ၤဒိၣ်န့ၢ်ဒံးဒီး ကသံၣ်သရၣ်ဖဲန့ၣ် အိၣ်ဝဲဒၣ် ပှၤလၢအမၤဘျါက့ၤတၢ်ဆါလၢမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လီၤ. မဟါမဆါစိၤခါ ယ့ၣ်ၡူးခရံာ်မ့ၢ်တၢ်ဒ်လီၤ. လၢညါကစၢ်ခရံာ်မၤဘျါတၢ်ဆါ ခဲအံၤကစၢ်ယ့ၣ်ၡူးခရံာ်အဲၣ်ဒိးမၤဘျါစ့ၢ်ကီးတၢ်ဆါလီၤ. အၤမ့ၣ်. တၢ်တဆူၣ်တချ့န့ၣ် တဘၣ်ဃးဒီးကစၢ်ယွၤ လံာ်စီဆှံတပာ်ဖျါ နဖးဝဲဒၣ်လံာ်စီဆှံတဘ့ၣ်ညါအံၤ လံာ်စီဆှံတပာ်ဖျါဝဲဒၣ်လၢ ကစၢ်ယ့ၣ်ၡူးခရံာ်ဆိးက့အဃိန့ၣ် တလဲၤလၢတၢ်သးခုကစီၣ်လၢၤဘၣ်. နမ့ၢ်ထံၣ်တဲဘၣ်ယၤ ယတထံၣ်နီတဘျီ. အၤမ့ၣ်. ကစၢ်ယ့ၣ်ၡူးခရံာ်တဆိးက့နီတဘျီဘၣ်. ဘၣ်မနုၤအဃိလဲၣ်. တၢ်အိၣ်ဆူၣ်အိၣ်ချ့မ့ၢ်တၢ်လၢဟဲလၢကစၢ်ယွၤဒီပုၢ်ဝဲၢ် ဘၣ်ဆၣ်သနာ်က့ ပဘၣ်နာ်န့ၢ်ကစၢ်ယွၤ အါဒိၣ်န့ၢ်ဒံးဒီးပနာ်န့ၢ်ကသံၣ်သရၣ်. အၤမ့ၣ်. တဘျီတခီၣ်တၢ်ကီတၢ်ခဲဘၣ်ဝဲတမ့ၢ်တၢ်နီတမံၤ ခီဖျိပနာ်ကသံၣ်သရၣ်ဒိၣ်န့ၢ်ဒံးဒီး တၢ်အိၣ်ဖှိၣ်သရၣ်ဟီသရၣ်ဒံး တၢ်အိၣ်ဖှိၣ်သရၣ်ဟီသရၣ် ထးခိၣ်သပှဲၤထီၣ်လံ က့ၤအီၤန့ၣ် မၤထွဲမုာ်မုာ်မ့ၢ်တမုာ်ဘၣ်ဆိ ကသံၣ်သရၣ်မ့ၢ်တဲအီၤန့ၣ် အဖှၤမဲာ်ဝဲဒၣ်န့ၣ် follow အါတဘျီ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 လဲၤမးမး တလဲၤကပၤနီတဘျီဘၣ်. မ့ၢ်တဲလဲၤဘါယွၤယၤ ဘၣ်လဲၤအဖှၤမဲာ် အဖှၤမဲာ်အီၤလဲၤတလဲၤဘါယွၤ တဘၣ်ဘၣ်နနာ်ကသံၣ်သရၣ်အါန့ၢ်ဒံးဒီး ကစၢ်ကလုၢ်ကထါဘျီဒုဒီး နတၢ်အိၣ်မူန့ၣ် နတၢ်ကဘံတံၢ် ကၢတံၢ်ဂၤဖဲန့ၣ်မးမးလီၤ. အဃိလၢပူၤကွံာ်မဟါကပတဲတ့ၢ်လံ မုၢ်အဖါတံၢ်တနီၤနီၤလၢအိၣ်လၢပူၤခါန့ၣ် ဖဲလၢ corona တၢ်ကစီၣ်တဟဲလီၤဒံးဘၣ်ဆၢကတီၢ်န့ၣ်န့ၣ် ကသံၣ်သရၣ်မၢအ့ၣ်မၢဆံၣ်အီၤ, ကသံၣ်သရၣ်မၤတၢ်မၤလၢအဂ့ၤအိၣ်အါမး, ပတတဲခဲလၢာ်ဘၣ်. ဘၣ်ဆၣ်သနာ်က့ မုၢ်အဖါတံၢ်ခံဂၤဖဲန့ၣ် ကသံၣ်သရၣ်မၢအ့ၣ်မၢဆံၣ်အီၤလၢခီဖျိန့ၣ်န့ၣ် အသးပှၢ်လံ ဘၣ်လဲၤဖးမဲာ်ကိးမုၢ်ဂီၤဒဲးလီၤ. ယကွၢ်ဒီးယသးကညီၤရၢ်, မုၢ်ဝါထီၣ်န့ၣ် ပိာ်သးခံ, ဒီးမုၢ်ခံဂၤန့ၣ် အဲၣ်လီၤသးက့ၤမး, တီနဲ တီနဲ တီနဲ, လဲၤပလီၢ်မုၢ်ဧါ, လဲၤလၢကသံၣ်သရၣ်အိၣ် လၢခံတဒံးဒီး ပိာ်သးခံအီၤလံ, လဲၤပလီၢ်, လဲၤအဖှဲမဲာ်, လဲၤ follow အကိးမုၢ်နံၤဒဲး. ယကွၢ်ဒီးယတၢ်ဘှံးသး ယသးကညီၤဒီး ယမၤတဘၣ်ဒီး ယဘါထုကဖၣ်လၢအဂီၢ်ယၤ, ဒီးလၢခံ corona တၢ်ကစီၣ်လီၤဘျီဒီး ယတထံၣ်လၢၤလဲၣ်, ယထံၣ်လဲၤလီၤယက ပလီၢ်ဖါတံၢ်မုၢ်ဧါ, သုတလဲၤလီၤ, ဟု တလဲၤလီၤ, ဘၣ်လီၤ, ကသံၣ်သရၣ် pre corona ဒီး ကသံၣ်သရၣ်တဲတနံၣ်မးဟဲတဘျီဘၣ်ဒီး သ့မး တုၤလၢကသံၣ်သရၣ် pre corona ဘျီန့ၣ် အဘၣ်အပာ်လီၤန့ၣ် ဟဲက့ၤတနံၣ်မးတဘျီ, တၢ်ဝဲန့ၣ် လၢပကဘၣ်စံးဘျုး corona လိၤလိၤပာ်လိၤလိၤဒီး ဒ်လဲၣ်ဒ်လဲၣ် ကစၢ်အသိၣ်လိပှၤဖဲဖဲအံၤဒီး နၤဒီးယၤပဝဲသ့ၣ်တဖၣ် ပကဟဲသကိးလၢကစၢ်ခီၣ်ထံးမဲာ်ညါ လၢတၢ်လၢထီၣ်ပှဲၤထီၣ်ဒီးကစၢ်သးစီဆှံအပူၤ, အဃိဒီးဖဲန့ၣ် စီၤပ့းတရူးတၢ်အိၣ်မူန့ၣ်န့ၣ် တချုးလၢပှဲၤဒီးသးစီဆှံဘၣ်ဒီး ပှဲၤဒီးကစၢ်သးစီဆှံဝံၤအလီၢ်ခံန့ၣ်န့ၣ် အဝဲဒၣ်တၢ်လီၤဆီအိၣ်ဝဲဒၣ်ဖဲန့ၣ် အဃိသတးဒီး ပထံၣ်ဘၣ်ဝဲဒၣ်ဖဲလၢ လံာ်မၤတၢ်ဆၢဒိၣ် 3 ပူၤဖဲန့ၣ် ကစၢ်ယ့ၣ်ၡူးခရံာ် သိၣ်လိပဝဲသ့ၣ်တဖၣ်ဖဲန့ၣ်လၢ အဝဲဒၣ် အဆၢဖိ 1 ဒီးတုၤလၢဖဲန့ၣ် ကစၢ်ကလုၢ်ကထါသိၣ်လိပဝဲသ့ၣ်တဖၣ်လၢ ပကမ့ၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်လၢ တၢ်နီၢ်နီၢ်လိၣ် တၢ်လိၣ်နီၢ်နီၢ်တမံၤန့ၣ် မ့ၢ်မနုၤလဲၣ်ဒီး တဘျီတခီၣ်ပှၤတနီၤနီၤဃ့ပှၤ တၢ်မၤစၢၤလၢကျိၣ်လၢစ့ ပဟ့ၣ်မၤစၢၤအီၤသ့ဂ့ၤ, ဘၣ်ဆၣ်သနာ်က့ဒီး အဝဲသူဝဲလၢာ်ဒီး အဝဲလိၣ်ဘၣ်အါထီၣ် တဲဒီးသီတဝီ, ပှၤတနီၤနီၤလိၣ်ဘၣ် ဒီးပဒီပုၢ်ဒီဝဲၢ် ဘူးတံၢ်ဆွေမျိုး တနီၤနီၤလိၣ်ဘၣ်တၢ်မၤစၢၤ ပမၤစၢၤလၢကျိၣ်စ့ဂ့ၤ, ဘၣ်ဆၣ်တဘျီတခီၣ်ပဟ့ၣ်လီၤအီၤ ခံမးတကဒၢတဘၣ် အဝဲလိၣ်ဘၣ်အါထီၣ်လီၤ. ဘၣ်ဆၣ်သနာ်က့ဒီး တၢ်လိၣ်နီၢ်နီၢ်တမံၤလၢ တၢ်လိၣ်နီၢ်နီၢ်တမံၤလၢအမ့ၢ်ကစၢ်ယ့ၣ်ၡူးခရံာ် ပကဘၣ်ဟ့ၣ်လီၤဝဲသ့ၣ်တဖၣ်. အၤမ့ၣ်. ဒီပုၢ်ဝဲၢ်မုၣ်တဂၤလၢအိၣ်ဒီးအီစထြ့လယါန့ၣ် အဝဲအုၣ်သး, သးဒီပုၢ်ဝဲၢ်မုၣ်တဂၤလၢညါန့ၣ် ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ဒီး သးမၤစၢၤအီၤတဘျီဝံၤတဘျီတဘျီတဘျီ, နာ်က့ ဖဲသးမၤစၢၤအီၤန့ၣ် သးဟ့ၣ်ဂံၢ်ဘါလၢကစၢ်ယွၤကလုၢ်ကထါတစဲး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 , ကိးဘျီဒဲးလီၤ. သးဟ့ၣ်ဂံၢ်ဘါကစၢ်ယ့ၣ်ၡူးခရံာ်အဲၣ်နၤ နလိၣ်ဘၣ်တၢ်ဃ့လၢကစၢ်ယွၤ, ဖးလံာ်စီဆှံ ဘါထုကဖၣ်ကိးထီၣ်ကစၢ်ယွၤ သးတဲဘၣ်အီၤ, တဘျီတစဲးတဘျီတစဲး သးတဲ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 လၢခံဘျီ, အတကိးသးဖိလၢၤလၢၤဝဲဒၣ်, တကိးသးဖိလၢၤဘၣ်ဘျီ ဖးယံာ်ဘျီန့ၣ် သးတဲတဘၣ်ဘၣ်ဘျီန့ၣ် တဲဒၣ်, ဒီးကလဲၣ်ဒီးပှၤတဂၤဒီး မ့ၢ်သးထီၣ်ယၤဃီ သးတဲအီၤလၢယွၤကလုၢ်ကထါအဃိသတးန့ၣ် မ့ၢ်တကိးသးဖိလီၤ မ့ၢ်သးထီၣ်ယၤဃီ, လၢခံကိးဖိ, ကိးဖိလီၤတဲဒၣ်, တဘၣ်နီတမံၤဘၣ် မၤဒ်လဲၣ် စ့ၣ်ပံၤဧါ, ပှၤတဘျီန့ၣ် အကလုၢ်ဆူၣ်ထီၣ်ဒၣ်တဲဒၣ်, စ့ၣ်ပံၤတဲဒၣ် ဘၣ်လီၤ, ကစၢ်ခရံာ်အိၣ်ဒီးယၤတဲဒၣ်, အၤမ့ၣ်, ကစၢ်ခရံာ်အိၣ်ဒီးယၤ သးစ့မ့ၢ်တအိၣ်ဘၣ်န့ၣ် သးသးခုလီၤတဲဒၣ်, ဝဲ စ့မ့ၢ်တအိၣ်ဘၣ်န့ၣ် သးခုလီၤတဲဒၣ်, အီၣ်မ့ၤလၢညါအထံန့ၣ် အီၣ်မ့ၤဝံၤလီၤ. က့ၤသ့ၣ်နီၣ်ထီၣ်က့ၤဒီပုၢ်ဝဲၢ်လၢပတၢ်အိၣ်မူလၢညါလၢ တၢ်အိၣ်ဒီးပှၤနီတမံၤ ပအီၣ်တၢ်တအိၣ်နီတမံၤဘၣ်, ပစ့လၢအဖျီၣ်ခံတၢ်ဖိတအိၣ်နီတဘၣ်ဘၣ်, ဘၣ်ဆၣ်သနာ်က့ ပအိၣ်ဒီးလၢကစၢ်ယွၤအဘျုးအဖှိၣ်အဃိသတးန့ၣ်ဒီး ပအီၣ်တနံၤဂီၢ်တနံၤဂီၢ်ဒီး ကစၢ်ယွၤလုၢ်အီၣ်လုၢ်အီဘၣ်, ပဘၣ်က့ၤသ့ၣ်နီၣ်ထီၣ်ဝဲဒၣ်တၢ်သ့ၣ်တဖၣ်. တဘျီလၢယအိၣ်လၢဒဲကဝီၤပူၤန့ၣ် ပှၤတဂၤကိးအီၣ်ပှၤမ့ၤပလဲၤအီၣ်မ့ၤဒီး အဝဲကၠီၣ်ဝဲဒၣ်ဂီၤဘံတဲာ် ဂီၤဘံတဲာ်န့ၣ် ဂီၤဘံဆံးဆံးဘိဂၤန့ၣ် ပှၤကၠီၣ်န့ၣ် လၢပအိၣ်လၢဒဲကဝီၤ အဝဲဒၣ် ပျၢ်ဆၢထီၣ်န့ၣ် ဂီၤဘံတဲာ်န့ၣ်ညါထံလီၤ, အီၣ်တပျုၤထုးပှၤမ့ၤတပၢၤကၠီ, ပှၤဟံၣ်ကၠီအီၣ်တအီၣ်တမံၤလီၤ. ပှၤတဂၤန့ၣ် သိသးအိၣ်တကွၢ်ထွဲဒီး ဖဲတခါဒီးဒိၣ်ထီၣ်သီအီၣ်ဝံၤန့ၣ်ဒီး အီၣ်တပျုၤထုးပှၤမ့ၤကၠီလီၤန့ၣ် ပှၤဟံၣ်ကၠီတအီၣ်ဘၣ်. တၢ်တမံၤလၢပအဲၣ်ဒိးတဲဖဲန့ၣ် ဟံၣ်ဖိဃီဖိအိၣ်ဒီးတၢ်သိၣ်သးအိၣ်နီၢ်နီၢ် ဒီးတူၢ်လိာ်ဝဲဒၣ်တဘျုးတဘျီ, ဒီးဖဲဖဲန့ၣ်န့ၣ်ဒီး တမ့ၢ်လၢတၢ်အီၣ်ကသူအီၣ်ဘီၣ်ဘၣ်, ဘၣ်ဆၣ်သနာ်က့ဒီး ကစၢ်ဟ့ၣ်နၤထးခိၣ်လၢအဝံၣ်အဃိသတးဒီး တၢ်အီၣ်တမ့ၢ်ကသူအီၣ်ဘီၣ်ဘၣ်သနာ်က့ဒီး နအီၣ်ဘဲ နအီၣ်ဒီး နသူၣ်ခုသးခုလၢကစၢ်ယွၤ အဃိဖဲန့ၣ်မ့ၢ်တၢ်တခါလၢပထံၣ်ဘၣ်ဝဲဒၣ်လၢ ကစၢ်ယွၤအသးစီဆှံ အခီပညီန့ၣ်မ့ၢ် အဝဲဒၣ် လိၣ်ဘၣ်တပှၢ်တၢၢ်လၢနၤလၢပတၢ်အိၣ်မူဒီး နီၢ်ဒီမါဝၤခံဂၤမ့ၢ်အဲၣ်လိာ်သး, မ့ၢ်တပာ်လီၤသးစီဆှံန့ၣ် လဲၤတၢ်ယံာ်တန့ၢ်ဘၣ်. မ့ၢ်တပာ်လီၤကစၢ်ယွၤတၢ်အဲၣ်ဘၣ်န့ၣ်ဒီး လဲၤတၢ်ယံာ်တန့ၢ်. အဝဲန့ၣ်မ့ၢ်တၢ်တခါလၢအရ့ဒိၣ်ဒိၣ်မး, ပှၤအါမး ကဖျီသးကွဲသရၣ်သမါ မူထီၣ်မုၢ်နုာ်ကလံၤစိးကလံၤထံး, ပှၤဟဲ တဘျီဃီန့ၣ် ပှၤဘၣ်ဟဲလၢကါ ပှၤဘၣ်ဟဲလၢကဘီယူၤ ပှၤဘၣ်ဟဲဒီဒူၣ် ပှၤဘၣ်ဟဲလၢလ့မ့ၣ်အူ, ဖျီသးဝံၤ တလါခံလါတနံၣ်ခံနံၣ်ဝံၤ နၤဖျီယၤဖျီ ဘၣ်မနုၤဃိလဲၣ်, မ့ၢ်တဆဲးလဲၤတၢ်ဒီးကစၢ်ယွၤဘၣ် ယံာ်ထီၣ်ယံာ်ထီၣ်တန့ၢ်, မ့ၢ်တဆဲးလဲၤတၢ်ဒီးကစၢ်ယံာ်ထီၣ်ယံာ်ထီၣ်တန့ၢ်, နီၢ်နီၢ်မိၢ်ဝၤန့ၣ်အဲၣ်လီၤသးတကဲ တဘျီတခီၣ်ပှၤလဲၤပှၤတၢ်ဖျီန့ၣ် ကါစကါ accident ကဲထီၣ်န့ၣ် ပှၤသံလၢကျဲမးအိၣ်န့ၣ်, ယအိၣ်လၢဒဲကဝီၤအိၣ်လၢညါန့ၣ် ဖါတံၢ်တဂၤခံဂၤန့ၣ် အဝဲသ့ၣ်လဲၤပှၤဖျီဘၣ်သးလီၤ ဒီးကါန့ၣ်, ကါလီၤတကျၢၤ သံန့ၣ်ကစၢ်, အဝဲန့ၣ်လဲၤတၢ်ဖျီ တၢ်တမံၤလၢပအဲၣ်ဒိးတဲန့ၣ်, ပကွဲပှၤသ့ၣ်တဖၣ် ပဒိးတ့ဒိးဖျီသး ပကွဲပှၤမုၢ်ထီၣ်မုၢ်နုာ်ကလံၤစိးကလံၤထံး ဘၣ်ဆၣ်သနာ်က့ ကိးမုၢ်နံၤဒဲး ပဝဲပဒီး ပနီၢ်နီၢ်မိၢ်ဝၤခံဂၤန့ၣ် ပကဘၣ်လဲၤအါဒီးကစၢ်ယွၤကိးမုၢ်နံၤဒဲး, ပမ့ၢ်တဆဲးလဲၤအါဒီးကစၢ်ယွၤကိးမုၢ်နံၤဒဲးဘၣ်န့ၣ်ဒီး ယံာ်ထီၣ်ယံာ်ထီၣ်န့ၣ်ဒီး ခီပညီန့ၣ် တဂၤဒီးတဂၤ မ့ၢ်တအဲၣ်လိာ်သးဘၣ်ဘျီန့ၣ် ကဲထီၣ်တၢ်လီၤမုၢ်လီၤဖး, မ့ၢ်ကဲထီၣ်တၢ်လီၤမုၢ်လီၤဖး, နက့ၤသ့ၣ်နီၣ်က့ၤတၢ်အၢၣ်လီၤလၢယွၤဒီးပှၤကညီ အမဲာ်ညါတဘျီဃီလၢနအၢၣ်လီၤလၢယွၤဒီးပှၤကညီအမဲာ်ညါ, နအဲၣ်လီၤနသး, နကွဲပှၤဒီဒူၣ်ပှၤဟဲလၢမုၢ်ထီၣ်မုၢ်နုာ်ကလံၤစိး, တၢ်အၢၣ်လီၤတခါန့ၣ် ကကဲတၢ်ခီလီၤလီၢ်လီၤဒိၣ်ဝဲ အဃိန့ၣ်ဒီး ပလိၣ်ဘၣ်ကစၢ်သးစီဆှံ, ကၠီၤပ့းတရူးသကိးလိာ်ပှၤလံ, ဖိသ့ၣ်လံၤသ့ၣ်ဧၢ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါဧၢ, လၢညါသးတပှဲၤဒီးကစၢ်သးစီဆှံဘၣ်ဆၢကတီၢ်န့ၣ် သးဒီၣ်တဲာ်ပှၤနၢ်, သးတနာ်တၢ်, ခီပညီန့ၣ် ကၠီၤသိမါန့ၣ်တနာ်တၢ်ဘၣ်, သးက့ၤမၤခိၣ်ခံကဒါက့ၤညၣ်, ကစၢ်ခရံာ်မၢ သးသ့ၣ်ဃၢၤ ကစၢ်ခရံာ်သ့ၣ်ဃၢၤလၢသးခီလီၤ, နာ်က့သးမၢကစၢ်ခရံာ် ဒုးအီလုၢ်သးထံဒီတဂၤ သးမၤတၢ်ကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ မုၢ်တနံၤလၢ နထံၣ်ဘၣ်ဝဲဒၣ်လၢ ကစၢ်သးစီဆှံဟဲလီၤန့ၣ် အတၢ်မုာ်ထီၣ်တ တချုးလၢကစၢ်သးစီဆှံဟဲလီၤဘၣ်န့ၣ် အဝဲသမၢကစၢ်ယ့ၣ်ၡူးခရံာ်သၢဘျီ. ဖဲလၢကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ် စံၣ်တဲၤတဲလီၤတခါန့ၣ်ဝံၤအလီၢ်ခံန့ၣ် ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်စံၣ်တဲၤတဲလီၤနၤလဲၣ်, ဖဲလၢအဝဲကဘၣ်သံသၢသီဒီးဂဲၤဆၢထၢၣ်သမူထီၣ်ကဒါက့ၤန့ၣ် အပျဲၢ်လံာ်စီဆှံတဲဝဲဒၣ် အပျဲၢ်ကျါန့ၣ် ကံၣ်သဒၣ်ကၠီ နၤဒီးယၤမ့ၢ် ပဃုထၢစံၣ်တဲၤတဲလီၤတၢ်စံၣ်တဲၤတဲလီၤတခါန့ၣ် ကဘူးကဲ ကစၢ်ခရံာ်ဧၢ, နစံၣ်တဲၤတဲလီၤတၢ်စံၣ်တဲၤတဲလီၤတပိၤန့ၣ်မ့ၢ်ဝံၤန့ၣ် နပျဲၢ်ကကံၣ်သဒၣ်နၤလီၤ. ကစၢ်ခရံာ်သ့ၣ်ညါ, နကစၢ်ခရံာ်တသန့ၤသးလၢပှၤကညီ, ကစၢ်ခရံာ်တဲဘၣ်အီၤလၢ အဝဲကသံလီၤ, သံသၢသီလီၤ ဂဲၤဆၢထၢၣ်သမူထီၣ် ကစၢ်ခရံာ်တဲဘၣ်အဝဲသ့ၣ်တဖၣ်တၢ်ဂ့ၢ်တၢ်ကျိၤတခါန့ၣ် ဝံၤလီၢ်ခံပှၤကံၣ်တကၠီ အပျဲၢ်အဘီၣ်ကံၣ်သဒၣ်အီၤတကၠီ, ဘၣ်လဲၣ် အပျဲၢ်အဘီၣ်လီၤကီလၢကစၢ်ခရံာ်ကဲထီၣ်ပှၤယူဒၤဖိစီၤပၤ, ခဲအံၤကစၢ်ခရံာ်တဲလၢကဘၣ်သံ အဃိသတးန့ၣ် တကးလီၤသးဘၣ်အဃိသတးဒီး တုၤလၢကစၢ်ခရံာ်တဲတၢ်ဂ့ၢ်ဝဲန့ၣ် ပှၤကံၣ်တကၠီ, ပှၤကံၣ်ဘျီန့ၣ် အပျဲၢ် 12 ဂၤဒီး ကစၢ်ခရံာ်တဲဝဲဒၣ် သုဝဲမးသုကကံၣ်ယၤ, စီၤပ့းတရူးလၢပှၤမဲာ်ညါလီၤ, ဟ့, တဲဒၣ်, ပှၤမ့ၢ်စံၣ်ပှၤစံၣ်တၢ်ယဲတစံၣ်ဘၣ်, တၢ်ကတူၢ်သံသးလၢနအီၣ်, အိၣ်ပှၤဂၤတတဲ စီၤပ့းတရူးတဲဆိလၢယၤ ကစၢ်ယ့ၣ်ၡူးခရံာ်ကွၢ်လီၤဝဲဒၣ်, တချုးဆီဖါအိၣ်အိၣ်ထီၣ်ဘၣ်န့ၣ် တဲဒၣ်, နကသမၢယၤသၢဘျီန့ၣ်, ပှၤစီၤပ့းတရူးကနၣ်ထံလီၤ, ကစၢ်ခရံာ်တဲဒ်ဝဲကနၣ်ထံလီၤ, မၤဝ့ၤမၤဝီၤဝဲကွၢ်ကစၢ်ခရံာ်ဝံၤ, ပှၤတိၢ်နီၣ်ဒီးစီၤပ့းတရူးဘၣ်န့ၣ် ပှၤတဲနကလုၢ်လီၤဂာ်ဒီးကစၢ်ခရံာ် ပှၤတဲ, ဟါ, တမ့ၢ်ယၤဘၣ်တဲဒၣ်, သမၢတဘျီလံ, လၢခံဘျီပှၤထံၣ်အီၤဒီး, ပှၤပိာ်မုၣ်ထံၣ်အီၤဖဲန့ၣ် ပှၤစံးနၤ နကလုၢ်လီၤဂာ်ဒီး, စီၤပ့း ကစၢ်ယ့ၣ်ၡူးခရံာ် အါ, တမ့ၢ်ယၤဘၣ်တဲဒၣ်, ယတသ့ၣ်ညါဘၣ်တၢ်တဂၤ နတဲမနုၤလၢဘၣ် ပှၤတဲကျိဒၣ်, ဖျီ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  မၤဒီးသၢဘျီတဘျီ, သၢဘျီတဘျီဒီး အစၢ်တဲအဝဲဆိၣ်လီၤသးလၢဆိန့ၣ်, ဝံၣ်မၤဆူၣ်ညါ, အီသံးတိမူခိၣ်အဃိ ကမူဆါတယဲ ပဆိၣ်တၢ်တဲဒၣ်, ယတသ့ၣ်ညါဘၣ်ကစၢ်ခရံာ် နၤဒီးပကလဲၤမၤတၢ်လၢဆီဆီယိၣ်, ပှၤကတဲပှၤတၢ်န့ၣ်မ့ၢ်ပှၤခရံာ်ဖိဧါ, အီၣ်မ့ၤတထံၣ်ဘၣ်တူၢ်ဘၣ်, အါ, ယၤတမ့ၢ်ပှၤခရံာ်ဖိဘၣ်, မ့ၢ်ပှၤခရံာ်ဖိဘၣ်နီၤ, တဘျီတခီၣ်န့ၣ်ကဲထီၣ်သးလၢနၤဒီး အဝဲပတၢ်အိၣ်မူစ့ၢ်, ပှၤတနီၤနီၤန့ၣ်န့ၣ်တဲဝဲဒၣ်, ယသ့ၣ်နီၣ်သရၣ်တဂၤတဲဝဲဒၣ်, ပှၤတနီၤနီၤန့ၣ်အိၣ်လၢဟံၣ်ဒီး, တအီၣ်မ့ၤဆၢထၢၣ်ဒီး ဘါထုကဖၣ်ဆ့ၣ်နီၤ ဘါထုကဖၣ်ကနၤ, ပၢ်သးဘိယွၤဧၢ ဆ့ၣ်နီၤဘါထုကဖၣ်ကနၤ, တုၤလၢလဲၤတုၤလၢပှၤကျါလီၤ ဘါထုကဖၣ်မၤလံဧါ ဒ်ဒူမဲာ်ချံကၢ်သိးမ့ၢ်အမဲာ်ချံတၢ်ပျဲး, ဘျီဒီး, ဘၣ်ဆၣ်န့ၣ်ဒီး ကစၢ်သိၣ်လိနၤဒီး ဖဲဖဲန့ၣ် လံာ်စီဆှံပာ်ဖျါထီၣ်ဝဲဒၣ်, စီၤပ့းတရူးတၢ်အိၣ်မူ, သမၢကစၢ်ယ့ၣ်ၡူးခရံာ်တဘျီ ခံဘျီဒီးသၢဘျီ, ဝံၤလီၢ်ခံ, ဖဲဖဲန့ၣ်ဒီး ဆီဖါအိၣ်ဒီးအဝဲနီၣ်လီၤဝဲဒၣ်သး အတဲဝဲဒၣ်သးတသ့ၣ်ညါကစၢ်ခရံာ်, ဘၣ်ဆၣ်တုၤလီၤလၢကစၢ်သးစီဆှံဟဲလီၤဝံၤလီၢ်ခံဘျီန့ၣ်, နမၢ နလဲၤငါစီၤပ့းတရူးလၢစ့လၢကဘၣ်သမၢကစၢ်ခရံာ်မးန့ၣ် တသမၢကစၢ်ခရံာ်လၢၤဘၣ်. အၤမ့ၣ်. စီၤပ့းတရူးအနီၢ်ကစၢ်ဒၣ်ဝဲ, တုၤလၢအဝဲဘျၢထီၣ်ပှဲၤထီၣ်ကစၢ်သးစီဆှံဝံၤလီၢ်ခံန့ၣ် ပှၤဖီၣ်ဝဲလဲၤပၢလီၤလၢဃိာ်ပူၤ, ပှၤဖီၣ်ဝဲလဲၤပၢလၢဃိာ်ပူၤလီၤန့ၣ်ဒီး, အဝဲဒၣ်မၤယါလဲၣ်, ပှၤဖီၣ်ပၢလၢဃိာ်ပူၤလီၤ ပှၤလဲၤတဲအီၤ နမ့ၢ်စံၣ်တဲၤတဲအီၤတၢ်သးခုကစီၣ်န့ၣ် ပှၤကတီၢ်နၤ ပှၤကဖီၣ်နၤဒံး, တဲဝဲတၢ်လၢပထံၣ်လၢပမဲာ်ချံ တၢ်လၢပနၢ်ဟူလၢပနၢ်န့ၣ် ပတတဲဘၣ်ဒီး ပအိၣ်ကဲယါလဲၣ် တဲဒၣ် ပှၤတြီအီၤတန့ၢ်ဘၣ်. ပှၤဖီၣ်ဝံၤမုၢ်ဂၢၢ်တကၠိၢ်ဖိ ပှၤတဲအီၤဝံၤတကၠိၢ်ဖိလီၤ. တၢ်ကစီၣ်ဟဲဒီး, ပှၤဖီၣ်အီၤလၢဃိာ်ပူၤန့ၣ် ပှၤဖီၣ်အီၤဝံၤဘျီန့ၣ် ပှၤတဲဧၢ, ပှၤကျါန့ၣ် ကလူးမၤထူၣ်ဖျဲးအီၤထူၣ်ဖျဲးလံတဲဒၣ် အိၣ်ဖျီၣ်, အိၣ်လၢတၢ်လုၢ်ဟံၣ်န့ၣ် တဲဒၣ်လဲၤစံၣ်တဲၤအီၤတၢ်န့ၣ်, အီၤ လၢညါဒုး သမၢကစၢ်ခရံာ်တဘျီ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 , ဖဲလၢသးစီဆှံတဟဲလီၤဒံးဘၣ်ဆၢကတီၢ်, ဘၣ်ဆၣ်ဖဲလၢသးစီဆှံဟဲလီၤဝံၤဘျီန့ၣ်, အဝဲတပျံၤတၢ်သ့ အဝဲအိၣ်ကတဲာ်ကတီၤသးလၢအဝဲကသံလၢ ကစၢ်ယ့ၣ်ၡူးခရံာ်အဂီၢ်ဒီးဝဲ, နၤဒီးယၤမ့မ့ၢ်လၢပဂံၢ်ပဘါပမၤတဘူၣ်ပမၤတကဲလၢၤ, တဘျီတခီၣ်န့ၣ်န့ၣ် ပထံၣ်ပှၤကညီ ပကတဲတၢ်သးခုကစီၣ်လၢပဂံၢ်ပဘါပမၤတန့ၢ်ဘၣ်ဒီးဝဲ, ပလိၣ်ဘၣ်ကစၢ်သးစီဆှံကိးမုၢ်နံၤ, လၢမုၢ်ဂီၤဒီးလၢမုၢ်ဟါ, ပဘၣ်ဘျဲကစၢ်သးစီဆှံ လဲၤတၢ်ဒီးနၤဒီးယၤကိးသ့ၣ်တဖၣ်, ဖဲလၢပဖးကစၢ်ကလုၢ်ကထါ ပတဲကစၢ်သးစီဆှံမၤပှဲၤပှၤ လံာ်စီဆှံန့ၣ် လီၤဂာ်ဒ်သိးသ့ၣ်မုၣ်အသိး, သ့ၣ်မုၣ်မ့ၢ်တအိၣ်ဘၣ်ဒီး မ့ၣ်အူလၢမူခိၣ်လၢမ့ၢ်တၢ်လုၢ်ဝဲန့ၣ်န့ၣ် အခီပညီန့ၣ်န့ၣ် မ့ၣ်အူလၢမူခိၣ်န့ၣ် ကဟဲလီၤဒ်လဲၣ်. ပလိၣ်ဘၣ်သ့ၣ်မုၣ်လီၤ. တၢ်စီဆှံတအိၣ်ဘၣ်ဒီး ပှၤတထံၣ်ဘၣ်ကစၢ်ယွၤဘၣ်. နၤဒီးယၤလၢခရံာ်တၢ်အိၣ်ဖှိၣ်ဖဲကစၢ်ဟဲပာ်လီၤသု, လံာ်စီဆှံလံာ်မးသဲ 16 ပူၤဖဲ ပမ့ၢ်ဖးဖဲ ပကထံၣ်ဘၣ်ဝဲဒၣ်, ဘၣ်ဃးဒီးကစၢ်ယ့ၣ်ၡူးခရံာ် တဲဝဲဒၣ်, တၢ်အိၣ်ဖှိၣ်, ယကသူၣ်လီၤတၢ်အိၣ်ဖှိၣ်လၢလၢၢ်အဖီခိၣ်, ဒီးပျုၤပူၤပဲတြီတမၤအၢမၤနး. တၢ်အိၣ်ဖှိၣ်လၢကစၢ်ခရံာ်သူၣ်လီၤဝဲဒၣ်န့ၣ် ပျုၤပဲတြီမၤအၢမၤနးတမ့ၢ်ဘၣ်. လၢကိရူးနၤလီၤဝဲဒၣ်ဆၢကတီၢ် 2020, 19 ကတၢၢ် 20 ဖဲန့ၣ်န့ၣ်, ယလဲၤလၢတၢ်လီၢ်တတီၤ တၢ်အိၣ်ဖှိၣ်တဖျၢၣ်ဖဲန့ၣ်, ဒီးယလဲၤပလဲၤဘါသကိးယွၤဖဲန့ၣ်, အဝဲသ့ၣ်တၢ် အဝဲသ့ၣ်အဒုးအိၣ်အကစၢ်တၢ်အိၣ်ဖှိၣ်စိၤဒီးအိၣ်ဒီးတၢ်စိတၢ်ကမီၤ, တမ့ၢ်လဲၤဘါယွၤလၢပှၤတၢ်အိၣ်ဖှိၣ်ဘၣ်အဃိ, ဒီးတၢ်အိၣ်ဖှိၣ်သရၣ်တဂၤဖဲန့ၣ်တဲဒၣ် သးကဘါယွၤလီၤ. ပဒိၣ်မ့ၢ်ဟဲဖီၣ်သးဒီး မ့ၢ်ဟဲဖီၣ်ဒီးလဲၤလၢထီၣ်ပူၤလီၤ. ပှၤမ့ၢ်ပ့ၤဝဲသရီသးတပ့ၤဘၣ် သးကဘါယွၤလီၤ. တၢ်မ့ၢ်သံခီဖျိလၢတၢ်ဆူးတၢ်ဆါဝဲအဃိသတးဒီး သးက့ၤလၢမူခိၣ်လီၤ. ခီဖျိလၢအဝဲအိးထီၣ်ဝဲဒၣ်သရိာ်အဃိသတးဒီး ဘၣ်ဖဲယလဲၤတၢ်လီၢ်ဖဲန့ၣ်ဒီး ကစၢ်အဘျုးအဖှိၣ်ဒီး ပလဲၤဘါသကိးဘါယွၤဖဲန့ၣ်, ပှၤလဲၤတဘူၣ်နီတဂၤ ပျံၤတၢ်ပျံၤတၢ်. ဘၣ်ဆၣ်သနာ်က့ဒီး ဒီပုၢ်ဝဲၢ်ဧၢ, ဖဲပထံၣ်ဘၣ်ဝဲဒၣ် နၤဒီးယၤပဝဲသ့ၣ်တဖၣ်ပအိၣ်ဒီးကစၢ်ယွၤ, ကစၢ်တဖၣ်ကစၢ်စီၤပၤတဖၣ်စီၤပၤ, ဖဲလၢ ကစၢ်သးစီဆှံမၤပှဲၤပဝဲသ့ၣ်တဖၣ်အဆၢကတီၢ်န့ၣ်ဒီး ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်မူ ဒီးဟ့ၣ်လၤဟ့ၣ်ကပီၤသကိးကစၢ်ယွၤ, တမ့ၢ်ဒ်သိးဒီးလၢညါ အဃိသတး လံာ်စီဆှံသိၣ်လိပဝဲသ့ၣ်တဖၣ်ဖဲ ပကဘၣ်က့ၤသူၣ်ထီၣ်ကဒါက့ၤ ဒ်ကၠီၤနဃ့မံၤအသိးတဲဒၣ် ပဘၣ်က့ၤသူၣ်ထီၣ်ကဒါက့ၤဝဲဒၣ် ဝ့ၢ်ခိၣ်ဒူလၢလီၤကွီၢ်တြဲၤလၢဘၣ်တၢ်ဆူးဘၣ်သးဒီပုၢ်ဝဲၢ် ပှၤအါမးဟးဃုကစၢ်ယ့ၣ်ၡူးခရံာ်လီၤ. ပှၤအါမးဟးဃုတၢ်သးခုလီၤ. ပှၤတနီၤနီၤလဲၤလၢသရိာ်ပူၤ လဲၤလၢတၢ်အိၣ်ဖှိၣ်ပူၤ တထံၣ်ကစၢ်ခရံာ်ဘၣ်အဃိသတးဒီး ဆိကမိၣ်သးဝဲဒၣ်လၢကျိၣ်စ့န့ၣ် ကမၤစၢၤဝဲသ့ၣ်တဖၣ်, လဲၤစၢၤဃုတၢ်သးခုလၢကျိၣ်စ့, လဲၤထီၣ်လၢကစၢၢ်ခိၣ် လဲၤတီၤလၢတရူးလၢဟးဃုတၢ်သးခုလီၤ. ဘၣ်ဆၣ်တန့ၢ်တၢ်သးခုဘၣ်. တၢ်သးခုအိၣ်ဘျဲၣ် တၢ်သးခုအိၣ်လၢကစၢ်ယ့ၣ်ၡူးခရံာ်ပူၤလီၤ. တၢ်အိၣ်ဖှိၣ်မ့ၢ်တလီၣ်ဖျါလၢကစၢ်ယ့ၣ်ၡူးခရံာ်ဘၣ်ဒီး ပှၤသ့ၣ်တဖၣ်န့ၣ် ကလဲၤထံၣ်က့ၤတၢ်သးခုဖဲလဲၣ်. အဝဲန့ၣ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လီၤနၤ ပဝဲသ့ၣ်တဖၣ်လၢပတၢ်အိၣ်မူ, ကစၢ်သးစီဆှံကစၢ်ယွၤ မူလီၤဂာ်လၢ ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်လၢ မ့တမ့ၢ်လၢသးစီဆှံဘၣ်ဒီး ပဝဲသ့ၣ်တဖၣ်ပမၤတၢ်တလၢထီၣ်ပှဲၤ, အဃိသတးပလိၣ်ဘၣ်ကစၢ်ယွၤ အသးစီဆှံထီ ကစၢ်ကလုၢ်ကထါတဲတ့ၢ်ဒ်န့ၣ် ယသိန့ၣ်နၢ်ဟူယကလုၢ် ဒီးပိာ်ယခံလီၤ. ယသိန့ၣ်နၢ်ဟူယကလုၢ် ဒီးပိာ်ယခံလီၤ. လၢဟီၣ်ခိၣ်အံၤတၢ်ကလုၢ်အိၣ်အါမး ဒီပုၢ်ဝဲၢ်, တၢ်ကလုၢ်အိၣ်အါမး. ပမ့ၢ်တဟ့ၣ်တၢ်ဆၢကတီၢ်ဒီးကစၢ်ကလုၢ်ကထါဘၣ်, တၢ်ကလုၢ်သီၣ်တခါန့ၣ် ပကဆိကမိၣ်သးလၢမ့ၢ်ကစၢ်ယွၤကလုၢ်ဧါ. ပမ့ၢ်တကနၣ်ညီနုၢ်ကစၢ်ယ့ၣ်ၡူးခရံာ်ကလုၢ်ဘၣ်ဒီး တၢ်ကလုၢ်သီၣ်တခါန့ၣ် ပဆိကမိၣ်သးလၢကစၢ်ယွၤကလုၢ်ဒီးပလဲၤပိာ်ကမၣ်ဘၣ်လီၤ. တုၤလၢပလဲၤပိာ်ကမၣ်ဘၣ်လဲၣ်, တၢ်ကီတၢ်ခဲဘၣ်ဘၣ်. တခါအံၤလၢ သုတနီၤနီၤ သုအိၣ်ဖဲမ့ၢ်သုကလဲၤခီဖျိဘၣ်တဲတဘၣ်ဘၣ်. ယလဲၤလၢခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်တနီၤနီၤန့ၣ်, ဒီပုၢ်ဝဲၢ်တနီၤနီၤန့ၣ် တဲဝဲဒၣ်လီၤ. ပှၤတနီၤတဲဝဲဒၣ်, အ့ သးအဲၣ်ဒိးမၤစၢၤနၤက့တဲဒၣ်, ဟ့ၣ်လီၤသးနဘၣ်ခီၣ်, တကျၢၤ, တကျၢၤလီၤဟ့ၣ်လီၤဝဲန့ၣ်, ဟ့ၣ်လီၤမၤဂ့ၤမၤဝါ ဝၤလံအီၤ, အက့လၢဘၣ်ဝဲလၢထုးလီၤကၠီ ယသကိးမုၣ်တဂၤအိၣ်လၢ Georgia, အဝဲတဲသးက့အိၣ်မ့ၢ်တမၢအခံမၢ ဝၤထုးလီၤသးတၢ်ကၠီ, အခီၣ်ထံးတဲဝဲဒၣ် ဟ့ၣ်သးက့ဒီးသးဟ့ၣ်လီၤဘၣ်ခီၣ်လီၤန့ၣ်, ဝၤထုးလီၤဝၤဟုၣ်က့ၤတၢ်ကၠီ. အဃိန့ၣ် တၢ်မၤလိတခါလၢပကဘၣ်မၤလိန့ၣ် အါန့ၢ်န့ၣ်န့ၣ် မုၣ်ကီၤလံၢ်, မုၢ်မဆါတနံၤညါ မုၣ်ကီၤလံၢ်အကလုၢ်အိၣ်စ့ၢ်ကီး, ဟီၣ်ခိၣ်အကလုၢ်အိၣ်စ့ၢ်ကီး, ကစၢ်ယွၤအကလုၢ်အိၣ်စ့ၢ်ကီး ဒီပုၢ်ဝဲၢ်. ယွၤစံးသိၣ်လိစ့ၢ်ကီးပဝဲသ့ၣ်တဖၣ်လၢ ယသိန့ၣ် နၢ်ဟူယကလုၢ် ဒီးပိာ်ယခံလီၤ. ပဝဲသ့ၣ်တဖၣ်တဂၤဘၣ်တဂၤ ပမ့ၢ်အဲၣ်လီၤသကွံလိာ်သကိးပသးဒီး လၢယွၤဒီးပှၤကညီမဲာ်ညါဒီး ပမ့ၢ်ဘၣ် ပကဘၣ်ဒိးတ့ဒိးဖျီဝဲဒၣ်ပသး, အၤမ့ၣ်. ပမ့ၢ်အဲၣ်လီၤပသးဒီး ပဘၣ်ဒိးတ့ဒိးဖျီသးလီၤ. အိၣ်မ့ၢ်တကဲအဖျီ တဘၣ်အိၣ်တပူၤဃီန့ၣ် ကစၢ်အဲၣ်ဘၣ်နၤဒီးယၤ ပဝဲသ့ၣ်တဖၣ်လၢပတၢ်အိၣ်မူပူၤလီၤ. အဃိသတးဒီး တၢ်စီဆှံတအိၣ်ဘၣ်ဒီး ပှၤထံၣ်ဘၣ်ယွၤတသ့ဘၣ်. တၢ်စီဆှံတအိၣ်ဘၣ်ဒီး ပှၤထံၣ်ဘၣ်ယွၤတသ့. ဒီပုၢ်ဝဲၢ်အါမး, နၤဒီးယၤ ပဝဲသ့ၣ်တဖၣ် ပအိၣ်လၢညါလၢ ဒဲကဝီၤပူၤမ့ၢ်ဂ့ၤ, ပအိၣ်လၢဒူလၢသဝီသ့ၣ်တဖၣ်ဆၢကတီၢ်မ့ၢ်ဂ့ၤန့ၣ်, တၢ်ကမူၤကမၣ်မ့ၢ်အိၣ်လၢသဝီပူၤန့ၣ် ပှၤသူဟဲလံ ပှၤသူဟဲကညီၤတၢ်ဖဲန့ၣ် ပအိၣ်ယသ့ၣ်နီၣ်ယနီၢ်ဆံးဆၢကတီၢ်န့ၣ် သဝီခိၣ်ဒိထီၣ်ဖဲ သဝီခိၣ်ဒိထီၣ်မိၢ်ဒ့တဲဒၣ်, သုမၤကမၣ်တၢ်တဂၤဂၤ, သုမ့ၢ်မၤကမၣ်န့ၣ် ပာ်ဖျါထီၣ်သုသး, လၢခံပှၤပာ်ဖျါထီၣ်သးဘျီဒီး ပှၤသူတဒုလီၤမၢ် အဝဲန့ၣ် တၢ်လၢခံလၢညါဒီး ခဲခဲဆၢကတီၢ်နၤစ့ၢ်ကီး နၤဒီးယၤ ပမ့ၢ်အဲၣ်ဒိးလၢခရံာ်တၢ်အိၣ်ဖှိၣ်လၢမၤသကိးတၢ်သ့ၣ်တဖၣ် အိၣ်ဒီးတၢ်မူနီၢ်နီၢ်န့ၣ် ဒီပုၢ်ဝဲၢ် ပဘၣ်ဂဲၤဆၢထၢၣ်လၢတၢ်စီဆှံပူၤ, တၢ်စီဆှံတအိၣ်ဘၣ်ဒီး ပှၤထံၣ်ဘၣ်ကစၢ်ယွၤတသ့ဘၣ်. တၢ်စီဆှံ ကစၢ်ယွၤသးစီဆှံဒီပုၢ်ဝဲၢ် လၢတၢ်အဲၣ်တၢ်ကွံ ပဘၣ်တဲသကိးလိာ်သး, လၢတၢ်မဲာ်ထံမဲာ်နိတဘျီဘၣ်ကလီၤ ပဘၣ်တဲသကိးလိာ်သး. မုၣ်ကီၤလံၢ်ကပျံၤဝဲဒၣ်ခရံာ်တၢ်အိၣ်ဖှိၣ်လၢအလီၣ်ဖျါထီၣ်ကစၢ်ယ့ၣ်ၡူးခရံာ်လီၤ. ပှၤတဂၤလၢ်လၢ်ခဲဖျးဖဲဒီး ဖဲဃုတၢ်သးခုလီၤ. အဝဲမ့ၢ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်တၢ်ယူးထီၣ်ထီန့ၣ် မုၣ်ကီၤလံၢ်ကပျံၤဝဲလီၤ. တမ့ၢ်လၢပှၤကညီမံၤဟူသၣ်ဖျါအဃိဘၣ်, တမ့ၢ်လၢတၢ်မၤဘူၣ်ကျိၣ်စ့အါအဃိဘၣ်, တမ့ၢ်လၢလီၢ်လၤပတီၢ်ထီအါအဃိဘၣ်, တမ့ၢ်လၢပဒိၣ်ပာ်ပနီၣ်သ့ၣ်ညါသ့ၣ်ဃီအဃိဘၣ်. ဘၣ်ဆၣ်သနာ်က့ လၢခရံာ်တၢ်အိၣ်ဖှိၣ်ပူၤန့ၣ် မ့ၢ်ခရံာ်ဒိးဘၣ်တၢ်လၤတၢ်ကပီၤစ့ၢ်ကီးဧါ. ကိးမုၢ်နံၤဒဲးလၢနၤဒီးပတၢ်အိၣ်မူပူၤ ပဘၣ်ဟဲ ဟ့ၣ်လၤဟ့ၣ်ကပီၤသကိးကစၢ်ယွၤ လၢကစၢ်ယ့ၣ်ၡူးခရံာ်တနံၤဘၣ်တနံၤလီၤ. အဃိသတးဒီး ပဆၢဂ့ၤဆၢဝါလိာ်သကိးပသး, ပသ့ၣ်ညါတ့ၢ်လံကစၢ်ယ့ၣ်ၡူးခရံာ်, ပနာ်တ့ၢ်လံကစၢ်ယ့ၣ်ၡူးခရံာ်, ဒီးကိးမုၢ်နံၤဒဲး ဃ့တၢ်လၢကစၢ်ယွၤ, ပျဲကစၢ်ယွၤမၤပှဲၤပှၤလၢသး, ကစၢ်ယွၤအသးစီဆှံ တနံၤဘၣ်တနံၤ, ဒီးပကမၤနၢၤတၢ်ကီတၢ်ခဲသ့ၣ်တဖၣ်, ဒီးပနာ်လၢကစၢ်ယွၤသးစီဆှံဝဲန့ၣ် လၢအအိၣ်ဒီးပှၤဝဲန့ၣ် ကမၤမူထီၣ်ဂဲၤထီၣ်ခရံာ်တၢ်အိၣ်ဖှိၣ်ဖဲ, အၤမ့ၣ်, ကမၤမူထီၣ်ဂဲၤထီၣ် တၢ်အိၣ်ဖှိၣ်ဝဲကဆံးဒံး, ကဘၣ်မၤဒိၣ်ထီၣ်, မ့တမ့ၢ်ဘၣ်န့ၣ် ကဘၣ်ကသူၣ်ထီၣ်ဝဲဒၣ်သရိာ် လၢတြီၢ်ပှၤကညီ လၢကယၤလၢကထိ, အၤမ့ၣ်, သးသမူသ့ၣ်တဖၣ်ခဲက့ၤ ကစၢ်ခီၣ်ထံးန့ၣ် ကဘူၣ်ထီၣ်ဘါထီၣ်က့ၤကစၢ်ယွၤ, ကစၢ်ဆှၢလီၤပှၤလၢတၢ်ဂ့ၢ်ဝဲလီၤ ဒီပုၢ်ဝဲၢ်, မ့တမ့ၢ်လၢတၢ်ဂ့ၢ်လၢအဂၤ တမ့ၢ်ကစၢ်ကဆှၢလီၤဘၣ်, နကတဲက့ၤဧါ ကဝါက့ၤအါမ့ၢ်သး, နကတဲအဝဲတၢ်သူၣ်ထီၣ်ဟံၣ်ဧါ ကလီၤဝါဟံၣ်ဂ့ၤမ့ၢ်နၤ, ကလီၤဝါအါမးခဲခဲ လိၣ်ဘၣ်က့ၤတၢ်တမံၤလၢမ့ၢ်ကစၢ်ယ့ၣ်ၡူးခရံာ်လီၤ. အိၣ်လၢဘၣ်ကီဘၣ်ခဲဒဲကီး ဒုက္ခသည် ပဟဲလ့ပဟဲမၤမနုၤလဲၣ်, ပတဘၣ်သးပ့ၤနီၣ်ဘၣ်. ကစၢ်ယွၤတဲဝဲဒၣ်, ကစၢ်တဲဘၣ်စီၤမိၤၡ့န့ၣ်, လဲၤတဲဘၣ်ဖၤရိၤ ဒ်သိးဒီးကပျၢ်ယပှၤဂီၢ်မုၢ်, ဒ်သိးဒီးကလဲၤမၤယတၢ်. ပှၤအံၣ်စရ့လးဖိဘၣ်ဟးထီၣ်လၢအဲၤကူပတူးန့ၣ် ကၢ်လီၤနၤလဲၣ်, ကလဲၤမၤယွၤအတၢ်လီၤ ဒီပုၢ်ဝဲၢ်. နၤဒီးအဖိလၢဘၣ်ကီဘၣ်ခဲဒဲကီးဖဲတုၤလၢအံၤန့ၣ်, ဒ်သိးဒီး ပကဘၣ်ဟဲမၤယွၤအတၢ်န့ၣ် ပတဘၣ်သးပ့ၤနီၣ်ဘၣ် ဒီပုၢ်ဝဲၢ်. အိၣ်လၢမုၢ်ထီၣ်မုၢ်နုာ်ကလံၤစိးကလံၤထံး, သ့ၣ်နီၣ်ထီၣ်, ယဟဲဖဲအံၤန့ၣ်, ကစၢ်ဟ့ၣ်အမူဒါလၢယကဘၣ်မၤကစၢ်တၢ်. မူခိၣ်ကလူးဘၣ်သးစံၣ်တဲဝဲဒၣ် မူခိၣ်ကလူးတန့ၢ်ဘၣ်တၢ်ခွဲးတၢ်ယာ်ဘၣ် ဒီပုၢ်ဝဲၢ်. ဒီးမုၢ်တနံၤပမ့ၢ်သံန့ၣ် ပအဲၣ်ဒိးစံး, ဟဲက့ၤစံၣ်တဲလီၤ ဟီၣ်ခိၣ်ဒီးပစံၣ်တဲတန့ၢ်လီၤ. ဖဲပမူဆၢကတီၢ်လီၤ ဒီပုၢ်ဝဲၢ်. အဃိန့ၣ် မုၢ်နၤဂ့ၤ မုၢ်ဆါဂ့ၤ, လၢဖိပူၤဂ့ၤ လၢဟံၣ်ဂ့ၤ, လၢတၢ်မၤလီၢ်ဂ့ၤ, ပဒီပုၢ်ဝဲၢ်လၢပအဲၣ်ဘၣ်အီၤသ့ၣ်တဖၣ်, ပဘၣ်ဟ့ၣ်ခီဟ့ၣ်နီၤဝဲသ့ၣ်လၢကစၢ်ယ့ၣ်ၡူးခရံာ်အဂ့ၢ်မံၤ. နဒီပုၢ်ဝဲၢ်တဂၤလၢနအဲၣ်ဘၣ်အီၤ, ကိးနၤလၢ phone, ကအိၣ်လၢယိၤကီၢ် ကအိၣ်လၢကီၢ်ကၠီၣ်တဲၣ် ကအိၣ်လၢကီၢ်ပယီၤ ကအိၣ်လၢထံဆၢကီၢ်ဆၢ ကိးနၤလၢ phone, နမၤစၢၤအီၤ နအဲၣ်အီၤအဃိနမၤစၢၤအီၤ, လၢကျိၣ်လၢစ့ လၢတၢ်ကူတၢ်သိး လၢတၢ်မနုၤမနုၤ, နာ်က့ တဘၣ်သးပ့ၤနီၣ်မၤစၢၤအီၤလၢ တဲအီၤလၢကစၢ်ခရံာ်အဂ့ၢ်တဂ့ၤ. အၤမ့ၣ်. ဘၣ်တဲဘၣ်အီၤလၢကစၢ်ခရံာ်အဂ့ၢ်လီၤ. အဝဲမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် မုၢ်တနံၤ အဝဲမ့ၢ်အခိၣ်မ့ၢ်လီၤဘၢ အဝဲမ့ၢ်သံနာ်က့ဒီး, မုၢ်တနံၤလၢပဝဲဒၣ်က့ ပခိၣ်မ့ၢ်လီၤဘၢပသံဒီး ပကက့ၤထံၣ်လီၤသကိးပသး လၢတၢ်လီၤထူလီၤယိာ်. အၤမ့ၣ်. တၢ်နာ်ကစၢ်ယ့ၣ်ၡူးခရံာ်အဃိသတးဒီး ပဟ့ၣ်ဂံၢ်ဘါသကိးသး လၢကစၢ်ကလုၢ်ကထါတအါတစှၤ, ပနာ်လၢကစၢ်သးစီဆှံကမၤပှဲၤက့ၤပှၤ, ဒီးကဟ့ၣ်ဂံၢ်ဟ့ၣ်ဘါပှၤဒီးဒုးနၢ်ပၢၢ်အါထီၣ်ပှၤ, ဒီးပကမူသကိးလၢကစၢ်ယွၤအပူၤလၢတနံၤဘၣ်တနံၤတက့ၢ်. အၤမ့ၣ်.